January ထီၣ် 17 သီ 2021 မ့ၢ်ဝဲဒၣ် Sunday မုၢ်ဒဲး, ဒီးခဲအံၤန့ၣ် ယအဲၣ်ဒိးကွဲမုာ်ဘၣ်သုလၢ Daily Karen News Knowledge Session ပီညါကတီၢ်, ဒီးပီညါကတီၢ်ခဲအံၤန့ၣ် ပကဘၣ်ဃးဝဲဒၣ် galaxy အဂ့ၢ်နီၤ, ဒီး galaxy န့ၣ် ကဲမနုၤလဲၣ်နီၤ, အဆိကတၢၢ်န့ၣ်နီၤ တၢ်ကတိၤဖျၢၣ်လၢအမ့ၢ်ဒၣ် universe နီၤ, တၢ်လၢ universe န့ၣ် မ့ၢ်ဝဲဒၣ်မူဟီၣ်ကယၢနီၤ, ဒီး universe န့ၣ် အကတၢၢ်ကတၢၢ်တအိၣ်ဘၣ်နီၤ, ဘၣ်မနုၤဃိလဲၣ်နီၤ, အဝဲန့ၣ် ပှၤလဲၤထီၣ်ဝဲဒၣ်လၢမူပျီပူၤ လၢလါပူၤဧါ လၢဖဲလဲၣ်ဖဲလဲၣ်ဒၣ်လဲာ်နီၤ, မူပျီဝဲအံၤန့ၣ် အကတၢၢ်ကတၢၢ်န့ၣ်နီၤ ပှၤတထံၣ်န့ၢ်ဘၣ်နီၤ, ကဲဒၣ်တၢ်ပျီတၢ်အဝဲန့ၣ်ဖးလဲ လၢအအိၣ်ဒီးဆၣ်သ့ၣ်တဖၣ် ဒီးတၢ်လီၢ်တနီၤနီၤန့ၣ် ခံယုၢ်လၢပှၤကွၢ်ဝဲဒၣ်တတုၤဘၣ်နီၤ, တၢ်ခံယိာ်အလီၢ်နီၤ အိၣ်ဝဲဒၣ်အါမးနီၤ, ဘၣ်ဆၣ်ဒီးနီၤ လၢ universe အပူၤဝဲအံၤန့ၣ်နီၤ တၢ်အိၣ်ဝဲဒၣ်အါမံၤအါကလုာ်နီၤ, မူဖျၢၣ်နီၤ မုၢ်ဧိၤလါဧိၤဆၣ်ဧိၤသ့ၣ်တဖၣ်, ဒီးလၢန့ၣ်မဲာ်ညါန့ၣ်နီၤ ပှၤလၢအမၤလိဝဲဒၣ်အဝဲန့ၣ် ပှၤလၢအမၤလိဝဲဒၣ်မူပျီသ့ၣ်တဖၣ်နီၤ, ဒီးပှၤလၢအမၤလိဝဲဒၣ်ဆၣ်ဧိၤဖီဧိၤသ့ၣ်တဖၣ်နီၤ, လၢအမ့ၢ်ဒၣ် astronomical နီၤ, astronomical န့ၣ် ကဲဒၣ်ပှၤစဲးဖိတကလုာ်လၢအမၤလိဝဲဒၣ် မုၢ်ဧိၤလါဧိၤဆၣ်ဧိၤဖီဧိၤဒီးမူဖျၢၣ်နီၤ universe အဂ့ၢ်နီၤ, ဒီးအဝဲသ့ၣ်တဖၣ်န့ၣ်နီၤ ထံၣ်န့ၢ်အါထီၣ်ဝဲဒၣ်တၢ်လၢမူပျီပူၤနီၤ, ဒီးအဝဲသ့ၣ်ထံၣ်န့ၢ်ဝဲဒၣ်လၢနီၤ တၢ်လီၤထံးန့ၢ်သးတမံၤလၢပ universe နီၤ, မူဟီၣ်ကယၢဝဲအံၤန့ၣ် မ့ၢ်ဒၣ် galaxy နီၤ, galaxy န့ၣ် ကဲမနုၤလဲၣ်နီၤ, galaxy န့ၣ်နီၤ ကဲဝဲဒၣ်နီၤ ဆၣ်အကရူၢ်ဖးဒိၣ်နီၤ, ဒီးဆၣ်အကရူၢ်ဖးဒိၣ်လၢတၢ်ကိးဝဲဒၣ်လၢ galaxy ဝဲအံၤန့ၣ်နီၤ မ့ၢ်ဝဲဒၣ်နီၤ မ့ၢ်ဝဲဒၣ် gas နီၤ, gas နီၤ ဂာ်သဝံနီၤ, ဒီးတၢ်ကမူၣ်ကဖ့သ့ၣ်တဖၣ်နီၤ ပာ်ဖှိၣ်ထီၣ်သးနီၤ, ဒီးအဝဲသ့ၣ်တဖၣ်အိၣ်ဝဲဒၣ်ဒီးဆၣ်လၢအကကွဲၢ်လၢအကထိသ့ၣ်တဖၣ်နီၤ, ဒီးဆၣ်သ့ၣ်တဖၣ်န့ၣ် ဟဲအိၣ်ဖျဲၣ်ထီၣ်ဝဲဒၣ်လၢဂာ်သဝံ ဒီးအဝဲန့ၣ် တၢ်ကမူၣ်ကဖ့နီၤ dust သ့ၣ်တဖၣ်အံၤမ့ၢ်နီၤ, အဝဲန့ၣ်ကဲဒၣ် galaxy, အဃိသတးန့ၣ် တၢ်လၢ galaxy န့ၣ် မ့ၢ်ဒၣ်ဆၣ်အကရူၢ်ဖးဒိၣ်နီၤ, အဃိသတးန့ၣ်နီၤ ပကွၢ်ဝဲဒၣ် ပဝဲပှၤဟီၣ်ခိၣ်ဖိန့ၣ် ပအိၣ်ဝဲဒၣ်လၢဟီၣ်ခိၣ်ဖျၢၣ်မ့ၢ်ဧါနီၤ, ဒီး တဘျီတခီၣ်ပလီၢ်ဂာ်ဒ်ဒ့ၣ်လၢအအိၣ်ဝဲဒၣ်လၢအဝဲန့ၣ် ပနၢ်လီၤလုၢ်ထံအလီၢ်မ့ၢ်နီၤ, လၢအဝဲန့ၣ် နမ့ၢ်အိၣ်ဝဲဒၣ်လၢ သဝီသ့ၣ်နီၤ ပနၢ်လီၤလုၢ်ထံအလီၢ်န့ၣ် ဒ်သိးမူခိၣ်စူၤဘျီဒ်န့ၣ်နီၤ တၢ်လီၤဆၢတစဲးဒီးထံဟဲအိၣ်ဖှိၣ်ဖဲန့ၣ်ဒီး တၢ်ကိးခါန့ၣ်နီၤ လီၤဂာ်ဒ်သိးထံကမါဖိနီၤ ဒီးပနၢ်လီၤလုၢ်ထံနီၤ, ဒီး ပလီၢ်ဂာ်ဝဲဒၣ်ဒ့ၣ်လၢအအိၣ်ဝဲဒၣ်လၢတၢ်လီၢ်ဖဲန့ၣ် ဘၣ်မနုၤဃိလဲၣ် ပဆိကမိၣ်ဝဲဒၣ်လၢပဟီၣ်ခိၣ်ဖျၢၣ်အံၤန့ၣ်နီၤ မ့ၢ်ဝဲဒၣ်နီၤ ဟီၣ်ခိၣ်ဖျၢၣ်ဝဲအံၤန့ၣ် အဒိၣ်ကတၢၢ်နီၤ လၢအ safe ကတၢၢ်လၢပဂီၢ်, ဘၣ်ဆၣ်ဒီးနီၤ တုၤမ့ၢ်လၢပှၤမၤလိနီၤ astronomical တဖၣ်မၤလိဒီးထံၣ်န့ၢ်အါထီၣ်ဝဲဒၣ်တၢ်ဒီး က့ၤထိၣ်တြီၤဂ့ၤန့ၣ်နီၤ ပဟီၣ်ခိၣ်ဖျၢၣ်အံၤန့ၣ် မ့ၢ်ဒၣ်တၢ်ကမှံၤဆံးဆံးဖိတခါလၢ universe အပူၤဝဲအံၤနီၤ, ဒီးအဝဲန့ၣ် ပမ့ၢ်ကွၢ်ဒၣ်ပဟီၣ်ခိၣ်ဖျၢၣ်ဝဲအံၤန့ၣ်နီၤ အိၣ်ဝဲဒၣ်လၢ solar system အပူၤနီၤ, solar system န့ၣ်နီၤ တၢ်လၢ solar န့ၣ်ကဲဒၣ်မုၢ်နီၤ, solar system န့ၣ်ကဲဒၣ်မုၢ်အကရူၢ်နီၤ, မုၢ်အကရူၢ်ပူၤန့ၣ် မူဖျၢၣ်အိၣ်ဝဲဒၣ်ခဲလၢာ်ခဲဆ့န့ၣ် ဃိးဖျၢၣ်နီၤ, ပၣ်ဃုာ်ဝဲဒၣ်ဒီးပဟီၣ်ခိၣ်ဖျၢၣ်, ဒီးပဟီၣ်ခိၣ်ဖျၢၣ်န့ၣ်နီၤ မ့ၢ်ဒၣ်အဆံးဆံးဖိလီၤနီၤ, မူဖျၢၣ်လၢအဆံးန့ၢ်အီၤအိၣ် ဘၣ်ဆၣ်ဒီးဟီၣ်ခိၣ်ဖျၢၣ်အံၤတမ့ၢ်ဝဲဒၣ်မူဖျၢၣ်လၢအဒိၣ်ကတၢၢ်စ့ၢ်ကီးဘၣ်နီၤ, ဒီးမုၢ်န့ၣ်နီၤ ဒိၣ်န့ၢ်ဒၣ်ဟီၣ်ခိၣ်ဖျၢၣ်န့ၣ် အဘျီ 50 ညါနီၤ တမ့ၢ်မုၢ်ဘၣ် Jupiter န့ၣ်နီၤ ဒိၣ်န့ၢ်ဝဲဒၣ်ဟီၣ်ခိၣ်ဖျၢၣ်န့ၣ် အဘျီ 50 ညါနီၤ, အဃိသတးန့ၣ်နီၤ ပကကွၢ်စၢ်ဝဲနီၤ ဟီၣ်ခိၣ်ဖျၢၣ်ဝဲအံၤန့ၣ် အိၣ်ဝဲဒၣ်လၢ solar system အပူၤနီၤ, ဒီးပ solar system လၢပဆိကမိၣ်လၢအဖးဒိၣ်လံဝဲအံၤန့ၣ် အိၣ်ဝဲဒၣ်လၢ galaxy တခါအပူၤနီၤ, ဒီးတၢ်စံးဝဲဒၣ်နီၤ galaxy သ့ၣ်တဖၣ်န့ၣ်နီၤ အိၣ်ဝဲဒၣ်ဒီးဆၣ်လၢအကကွဲၢ်လၢအကထိသ့ၣ်တဖၣ်နီၤ billions of stars နီၤ, ဒီးပဟီၣ်ခိၣ်ဖျၢၣ်အံၤန့ၣ် အိၣ်ဝဲဒၣ်လၢ solar system လၢအအိၣ်ဝဲဒၣ်လၢ galaxy တခါလၢအမ့ၢ်ဒၣ်ဆၣ်အကရူၢ်တခါလၢအမံၤမ့ၢ်ဒၣ် Milky Way နီၤ, ဒီးတၢ်ကတိၤလၢအမ့ၢ်ဒၣ် Milky န့ၣ် ဟဲဝဲဒၣ်လၢပှၤ Greece နီၤ sorry ပှၤ Greek နီၤ ပှၤဟ့လ့ၣ်ဖိအကျိာ်နီၤ အခီပညီမ့ၢ်ဒၣ် Milky နီၤ, တၢ်လၢ Milky န့ၣ်ဒီးဒ်သိး အဝါလီၤသကၤဒ်သိးတၢ်နုၢ်ထံနီၤ, ဒီးဘၣ်မနုၤဃိအကိးဝဲဒ်န့ၣ်လဲၣ်နီၤ, နမ့ၢ်ကွၢ်ထီၣ်ဝဲဒၣ်လၢမူပျီပူၤလၢတၢ်ခံနီၤ မ့ၢ်ဂ့ၤနီၤ, နမ့ၢ်အိၣ်ဝဲဒၣ်လၢတၢ်လီၢ်လၢအဝဲန့ၣ် မူခိၣ်ကလ့သီအရှဲလီၤဒီး နကွၢ်ထီၣ်ဝဲဒၣ်လၢတၢ်ခံနီၤ လၢတၢ်ကပီၤရှဲနၤနီၤ, တၢ်အၢၣ်တအိၣ်ဘၣ်န့ၣ် နကထံၣ်ဘၣ်ဝဲဒၣ်ဆၣ်သ့ၣ်တဖၣ်နီၤ, ဆၣ်သ့ၣ်တဖၣ်န့ၣ်နီၤ အိၣ်ဝဲဒၣ်ဒီးအကရူၢ်နီၤ, ဒီးကပီၤဘျီဒ်န့ၣ် လီၤဂာ်ဝဲဒၣ်ဒ်သိးတၢ်ကမှံၤအိၣ်က့နီၤ, ဒီးအိၣ်ဝဲဒၣ်ဒီးအကျိၤမ့ၢ်နီၤ, အဝဲန့ၣ်ကဲဒၣ် Milky Way အစုမ့ၢ်နီၤ, ဘၣ်မနုၤဃိပတဲလၢအစုလဲၣ်နီၤ ပ ဆၣ်ကရူၢ်လၢပဟီၣ်ခိၣ်ဖျၢၣ်အိၣ်ဝဲအပူၤဝဲအံၤန့ၣ်နီၤ တၢ်စံးဝဲဒၣ်အလီၤဂာ်ဝဲဒၣ်ဒ်သိးတၢ်ဂီၤဝံလၢအစုအိၣ်ဝဲဒၣ်လွံၢ်ခီမ့ၢ်နီၤ, အဂီၤဝံသးဒီးအစုဟဲထီၣ်ဝဲဒၣ်လွံၢ်ခီဒ်န့ၣ်မ့ၢ်နီၤ. ဆၣ်ကရူၢ်လၢပဟီၣ်ခိၣ်ဖျၢၣ်အိၣ်ဝဲအံၤမ့ၢ်ဒ်ဒၣ်အဝဲန့ၣ် ဆၣ်ကရူၢ်တခါဧိၤလၢဆၣ်ကရူၢ်လၢအကကွဲၢ်လၢအကထိအကျါနီၤ. ဒီးတၢ်စံးဝဲဒၣ်လၢအဝဲန့ၣ် universe ပူၤန့ၣ်နီၤ ဆၣ်အကရူၢ်လၢအဝဲန့ၣ် တၢ်ခးတယၢ်န့ၣ် ကအိၣ်ဝဲဒၣ်နီၤ အကကွဲၢ်န့ၣ် အကထိ 170 နီၤ, 170 billions နီၤ. ဒီးတၢ်ယုၢ်န့ၢ်ဝဲဒၣ်အမံၤန့ၣ်န့ၣ် အိၣ်ဒံးဒၣ်စှၤခါဒံးလီၤ. ဘၣ်မနုၤဃိလဲၣ်နီၤ galaxy တနီၤန့ၣ်နီၤ တၢ်တသ့ၣ်ညါဝဲဒၣ်အဂ့ၢ်အကျိၤလီၤတံၢ်လီၤဆဲးဘၣ်. ဒီးအဝဲသ့ၣ်နီၤ တၢ်တထံၣ်စ့ၢ်ကီးအက့ၢ်အဂီၤလီၤတံၢ်လီၤဆဲးဘၣ်. အဃိသတးန့ၣ် တၢ်ယုၢ်န့ၢ်ဝဲဒၣ်အမံၤတဘၣ်ဘၣ်နီၤ. ဒီးတၢ်ယုၢ်န့ၢ်ဝဲဒၣ် galaxy တနီၤအမံၤန့ၣ်နီၤ galaxy လၢအမ့ၢ်ဒၣ် Andromeda Galaxy, Milky Way Galaxy လၢပဟီၣ်ခိၣ်ဖျၢၣ်အိၣ်လၢအပူၤဝဲအံၤ, Magellanic Cloud, Whirlpool Galaxy, Sombrero Galaxy နီၤ. အဝဲန့ၣ်ကဲဝဲဒၣ် ဆၣ်အကရူၢ်သ့ၣ်တဖၣ်နီၤ. အဃိသတးန့ၣ် တၢ်လၢဆၣ်အကရူၢ်န့ၣ် ဒိၣ်ဒိၣ်န့ၢ်ဒံးဝဲဒၣ် မုၢ်အကရူၢ်, ဒီးမုၢ်အကရူၢ်န့ၣ် ဒိၣ်ဒိၣ်န့ၢ်ဒံးဝဲဒၣ်ဟီၣ်ခိၣ်ဖျၢၣ်, ဟီၣ်ခိၣ်ဖျၢၣ်ဝဲအံၤမ့ၢ်ဒၣ်တၢ်ဆံးဆံးဖိနီၤ. ဒီးတၢ်ကတိၤဖျၢၣ်လၢအမ့ၢ်ဒၣ် galaxy နီၤ, အဝဲန့ၣ် ဟဲဝဲဒၣ်လၢ Greek နီၤ, Greek အတၢ်ကတိၤနီၤ. ဒီး Milky န့ၣ်နီၤ အခီပညီမ့ၢ်ဝဲဒၣ်နီၤ တၢ်လၢအလီၤဂာ်ဝဲဒၣ်ဒ်သိး တၢ်နုၢ်ထံဝါကန့ၣ်မ့ၢ်နီၤ, တၢ်နုၢ်ထံမ့ၢ်နီၤ. အဃိသတးန့ၣ်နီၤ ပ galaxy ဝဲအံၤန့ၣ် အမံၤမ့ၢ်ဒၣ် Milky Way. ဘၣ်မနုၤဃိလဲၣ်နီၤ, လၢမုၢ်နၤယိာ်တၢ်ခံးကွၢ်လၢ မူခိၣ်ပျီရှဲ နမ့ၢ်ကွၢ်ထီၣ်န့ၣ် နကထံၣ်ဘၣ်ဒၣ်ဆၣ်အကရူၢ်နီၤ ဖးထီနီၤ, ဒီးလီၤဂာ်ဝဲဒၣ်ဒ်သိးတၢ်သဝံသ့ၣ်နီၤ gas သ့ၣ် ဒီးနကထံၣ်ဘၣ်ဒၣ်လီၤဂာ်ဒ်သိးအကဒုကယီၢ်နီၤ အကဲဒၣ် dust လၢအမ့ၢ်ဒၣ်တၢ်ကမှံကမီၣ်သ့ၣ်နီၤ, ဒီးကပီၤစ့ၢ်ကီးနီၤ အဝဲအယဲၢ်နီၤ ဆဲးသးကပီၤနီၤ အဝဲန့ၣ်ကဲဝဲဒၣ် galaxy, Milky Way galaxy မ့ၢ်နီၤ. ဒီးတၢ်လၢအဝဲန့ၣ် galaxy န့ၣ်နီၤ တၢ်ကိးန့ၢ်ဝဲဒၣ်အမံၤ ဒီးခီဖျိစ့ၢ်ကီးဝဲဒၣ်လၢအဝဲသ့ၣ်န့ၣ်နီၤ အက့ၢ်အဂီၤမၤသးဒ်လဲၣ်နီၤ. တဲဒၣ် galaxy တနီၤန့ၣ်နီၤ spiral မ့ၢ်နီၤ, ပတဲဒ်လဲၣ် အဂီၤဝံသးမ့ၢ်နီၤ, ဒီးတနီၤနီၤန့ၣ် irregular နီၤ, တနီၤနီၤန့ၣ် irregular စံးတၢ်န့ၣ်နီၤ အက့ၢ်အဂီၤန့ၣ် တအိၣ်ဝဲဒၣ်ဘၣ်လီၤဘၣ်စးဘၣ်နီၤ, နယူၢ်ယဲၢ်သးနီၤ နကိးလီၤတံၢ်လီၤဆဲးတဘၣ်ဘၣ်. တနီၤနီၤန့ၣ် elliptical နီၤ, elliptical န့ၣ် ကဲဒၣ်ဒ်သိးအိၣ်ဝဲဒၣ် သဝံသးတဝီတဝီဒ်န့ၣ်မ့ၢ်နီၤ. မ့မ့ၢ်ဝဲဒၣ် galaxy လၢပမူဖျၢၣ်အိၣ်ဝဲအပူၤဝဲအံၤန့ၣ် မ့ၢ်ဒၣ် spiral မ့ၢ်နီၤ, spiral အဝဲလဲၤသးတဝံတဝံကန့ၣ်နီၤ. အဃိသတးန့ၣ်နီၤ တဲဒၣ် galaxy သ့ၣ်တဖၣ်န့ၣ်နီၤ အလဲၢ်အိၣ်ဆံးအါလဲၣ်နီၤ, အဝဲသ့ၣ်ထိၣ်ဝဲဒၣ်လၢကိးဝဲဒၣ်လၢ parsec နီၤ, parsec နီၤ, ဒီးတဲဝဲဒၣ်အလဲၢ်န့ၣ်မ့ၢ်နီၤ အိၣ်ဝဲဒၣ်နီၤ 1000 တုၤဝဲဒၣ်လၢ 100000 parsec နီၤ, ဒီးတၢ်လၢ 1000 100000 မ့မ့ၢ်ဒီးတၢ် 100000 parsec diameter န့ၣ်နီၤ နမ့ၢ်က့ၤကွၢ်က့ၤဝဲဒၣ်လၢအဝဲန့ၣ် ပတၢ်ထိၣ်တၢ်ဒွးန့ၣ် ကိးဝဲဒၣ် 31 trillion kilometer နီၤ. အဃိသတးန့ၣ် trillion န့ၣ် အိၣ်ဒံးဝဲဒၣ်လၢ billion မဲာ်ညါ, တၢ်လၢ billion န့ၣ် ကဲဝဲဒၣ်အကကွဲၢ်အကထိမ့ၢ်ဧါနီၤ. အဃိသတးန့ၣ် မ့မ့ၢ်ဝဲဒၣ်လၢ trillion န့ၣ် အကကွဲၢ်အဝဲန့ၣ် လၢအကယၤအကဘီအသုကိးကလဲၣ်နီၤ. ဒီးအဝဲန့ၣ်နီၤ တၢ်ထိၣ်န့ၣ် ပကတဲတၢ်လဲၣ် လဲၢ်ဒိၣ်မးမ့ၢ်နီၤ တၢ်သ့ၣ်တဖၣ်န့ၣ်နီၤ. ဒီး astronomical လၢအကဲဝဲဒၣ်နီၤ ပှၤမၤလိဝဲဒၣ်မူဖျၢၣ်မူဒီန့ၣ်နီၤ အဝဲသ့ၣ်တဲဝဲဒၣ်မ့ၢ်နီၤ galaxy သ့ၣ်တဖၣ်န့ၣ် အါတက့ၢ်န့ၣ် မ့ၢ်ဝဲဒၣ် dwarf galaxy မ့ၢ်နီၤ, galaxy ဆၣ်အကရူၢ်လၢအဆံးသ့ၣ်တဖၣ်လီၤနီၤ. ဘၣ်ဆၣ်ဒီးနီၤ အဆံးဒၣ်လဲာ်နီၤ အိၣ်ဝဲဒၣ်ဒီးဆၣ်လၢအကကွဲၢ်လၢအကထိညါနီၤ. ဒီးတဲဝဲဒၣ်ဆၣ်အဝဲန့ၣ် galaxy မ့ၢ်နီၤ ဆၣ်အကရူၢ်လၢတၢ်ထံၣ်န့ၢ်အီၤလၢအအိၣ်ယံၤကတၢၢ်တဖျၢၣ်န့ၣ်နီၤ အဝဲန့ၣ် အအိၣ်ယံၤဝဲဒၣ်နီၤ အအိၣ်ယံၤဝဲဒၣ်လၢပ galaxy န့ၣ်နီၤ 13.1 billion light year နီၤ. ဒီးပှၤအဝဲန့ၣ် astronomical န့ၣ် အဝဲသ့ၣ်ထိၣ်ဒွးဝဲဒၣ်နီၤ မူဖျၢၣ်မူဒီမ့ၢ်ဂ့ၤ galaxy သ့ၣ်မတၤသ့ၣ်ဂ့ၤ ဒီးမုၢ်ဒီးဟီၣ်ခိၣ်အတၢ်ကၠီကၠိန့ၣ် ထိၣ်ဒွးဝဲဒၣ်လၢ light year တၢ်ကပီၤအနံၣ်နီၤ ထိၣ်ဒွးဝဲဒၣ်လၢအမံၤလၢ်တသ့ဘၣ်. ဘၣ်မနုၤဃိလဲၣ် တၢ်မံၤလၢ်သ့ၣ်န့ၣ် နဒွး ပတဲတၢ်လဲၣ် နဒွးတကဲဘၣ်နီၤ. ဒီးတၢ်ကပီၤအနံၣ်စံးတၢ်န့ၣ်နီၤ တၢ်ကပီၤန့ၣ် အဆဲးဒၣ် တနံၣ်န့ၣ် လဲၤတုၤဝဲဒၣ်ဆံးအါလဲၣ်နီၤ. အဃိသတးန့ၣ် တၢ်ကပီၤန့ၣ် အဒိနဒွဲၣ်လီၤဝဲဒၣ်ပနဲတဘိန့ၣ် အကပီၤလဲၤ အယဲၢ်ဆံးအါလဲၣ်နီၤ. အဃိသတးန့ၣ် လဲၤဝဲဒၣ်ဆံးထီလဲၣ်မ့ၢ်နီၤ အထီဆံးအါလဲၣ် အဝဲသ့ၣ်ဒွးဝဲဒၣ်လၢတၢ်ကပီၤလဲၤတၢ်အနံၣ်မ့ၢ်နီၤ. ဒီးအတဲဝဲဒၣ်မ့ၢ်နီၤ galaxy သ့ၣ်တဖၣ်သ့ၣ်န့ၣ်နီၤ အဝဲသ့ၣ်တဖၣ် အိၣ်ဝဲဒၣ် ဒီးဆၣ်သ့ၣ်န့ၣ်နီၤ လၢအကကွဲၢ်လၢအကကွဲၢ်သ့ၣ်တဖၣ်, ဒီးမ့မ့ၢ်ဝဲဒၣ်နီၤ ပဝဲန့ၣ် galaxy လၢပဟီၣ်ခိၣ်ဖျၢၣ်အိၣ်ဝဲအံၤန့ၣ် ဆၣ်အိၣ်ဝဲဒၣ်အကကွဲၢ်န့ၣ်နီၤ 1200. အဃိသတးန့ၣ် ပှၤမ့ၢ်သံကွၢ်နၤနီၤ လၢ universe နီၤ မူကယၢပူၤဝဲအံၤန့ၣ် ဆၣ်အိၣ်ဝဲဒၣ်ဆံးအါလဲၣ်, ဘၣ်သ့ၣ်သ့ၣ်ပတဲတဘၣ်ဘၣ်, ဘၣ်ဆၣ်ဒီးမ့ၢ်သံကွၢ်လၢနီၤ ပ galaxy ပဆၣ်အကရူၢ်ဝဲအံၤအပူၤန့ၣ် ဆၣ်အိၣ်ဝဲဒၣ်ပှဲၤဖျၢၣ်လဲၣ်န့ၣ် ပတဲဒၣ်အိၣ်ဝဲဒၣ် အကကွဲၢ် 1200 ဘျဲၣ်သ့ၣ်နီၤ အဝဲန့ၣ်, ဒီး တဲဒၣ် galaxy တနီၤနီၤန့ၣ်နီၤ အဝဲအိၣ်ဘူးလိာ်သးနီၤ, မ့ၢ်အိၣ်ဘူးလိာ်သးန့ၣ်နီၤ အဝဲဘၣ်တဲာ်လိာ်သးသ့နီၤ, ဘၣ်တဲာ်လိာ်သးသ့, ဒီးတဲဒၣ် Milky Way နီၤ, Milky Way galaxy လၢပဟီၣ်ခိၣ်ဖျၢၣ်အိၣ်အပူၤဝဲအံၤန့ၣ်နီၤ တဲဝဲဒၣ်နီၤ မုၢ်တနံၤန့ၣ် အဝဲကဘၣ်တဲာ်ဒီး galaxy လၢအမံၤမ့ၢ်ဝဲဒၣ် Andromeda နီၤ. ဘၣ်မနုၤဃိလဲၣ် တဲဒၣ် galaxy ဆၣ်အကရူၢ်ခံခါအံၤန့ၣ် အိၣ်ဘူးလိာ်သးမ့ၢ်နီၤ. ဘၣ်ဆၣ်ဒီးနီၤ မုၢ်တနံၤန့ၣ် ကမ့ၢ်ဝဲဒၣ်ဖဲလဲၣ်တနံၤလဲၣ်နီၤ, မုၢ်တနံၤန့ၣ် ကမ့ၢ်ဝဲဒၣ်ဆူမဲာ်ညါအနံၣ်နီၤ အကကွဲၢ် 1400 နီၤ ဘျဲၣ်, 400 ဘျဲၣ် 500 နီၤ, အကကွဲၢ် 1400 ဘျဲၣ် 500 ဖဲန့ၣ်န့ၣ်နီၤ အဝဲန့ၣ်ဆၣ်အကရူၢ်ခံခါအံၤကဘၣ်တဲာ်လိာ်သးနီၤ. အဃိသတးန့ၣ် ပတအိၣ်မူလၢၤဘၣ်နီၤ, ပတအိၣ်မူလၢၤဘၣ်. ဒီးအဂၤတမံၤန့ၣ်နီၤ တဲဝဲဒၣ်လၢအမ့ၢ်ဘၣ်တဲာ်လိာ်သးလၢတနံၤညါအံၤဒၣ်လဲာ်နီၤ တမ့ၢ်လၢနကသ့ၣ်ညါတၢ်ကဲထီၣ်သးတမံၤမံၤဘၣ်. ဘၣ်မနုၤဃိလဲၣ်နီၤ အဝဲဒိၣ်တလၢနီၤ ဆၣ်အကရူၢ်န့ၣ် galaxy ဝဲအံၤဒိၣ်တလၢ ဒီးဟီၣ်ခိၣ်ဖျၢၣ်ဝဲအံၤမ့ၢ်ဒၣ်တၢ်ကမှံၤဆံးဆံးဖိတခါလၢအကိာ်ပူၤလီၤ. အဃိသတးန့ၣ်နီၤ အမ့ၢ်ဘၣ်တဲာ်လိာ်သးဒၣ်လဲာ်နီၤ တၢ်မနုၤမးတကဲထီၣ်ဒီးပှၤဘၣ်မ့ၢ်နီၤ, တမ့ၢ်လၢဟီၣ်ခိၣ်ကလီၤပှီၢ်ဘၣ်မ့ၢ်နီၤ, အဲၣ်ဒိးစံးတၢ်. ဒီးလၢပ galaxy နီၤ ပဆၣ်ကရူၢ်ဝဲအံၤန့ၣ်နီၤ အဝဲဝီၢ်ဝံသးမ့ၢ်ဧါ, ဒီးအိၣ်ဝီၢ်ဝံသးဒ်သိးအစုအိၣ်လွံၢ်ခီယါန့ၣ်နီၤ, လၢအခၢၣ်သးန့ၣ်နီၤ တဲဒၣ်အိၣ်ဝဲဒၣ်ဒီး black hole နီၤ, တၢ်ပူၤယိာ်လၢအခံသူမ့ၢ်နီၤ. ဒီးအတဲဒၣ် black hole တခါန့ၣ်နီၤ အယိာ်ဆံးအါလဲၣ်အီၤဒ်တၢ်တသ့ၣ်ညါဘၣ်, ဘၣ်ဆၣ်ဒီးနီၤ ပှၤလၢအခီၣ်ကွၢ်ဝဲန့ၣ် အဝဲသ့ၣ်ထံၣ်ဝဲဒၣ်လၢနီၤ တၢ်ပူၤယိာ်ဝဲအံၤန့ၣ် အဝဲကၠိၣ်လီၤဒၣ်နီၤ, ကၠိၣ်လီၤဝဲဒၣ်ဆၣ်သ့ၣ်တဖၣ်မ့ၢ်နီၤ. အဃိသတးန့ၣ် ဘၣ်ဆၣ်ဒီးပအိၣ်ဝဲဒၣ်န့ၣ်နီၤ ပဟီၣ်ခိၣ်ဖျၢၣ်န့ၣ် အိၣ်ဝဲဒၣ်လၢ galaxy တခါအံၤအချၢနီၤ, ဘူးလၢဝဲဒၣ်ပတဲစးလၢအကပၤလီၤမ့ၢ်နီၤ. အဃိသတးန့ၣ် ပတအိၣ်ဘူးဝဲဒၣ်ဒီးတၢ်ခံသူလၢအကဲတၢ်ပူၤဟိဖးဒိၣ်အခံသူလၢအကၠိၣ်လီၤတၢ်ဘၣ်. အဃိသတးန့ၣ်နီၤ တမ့ၢ်လၢအကကၠိၣ်လီၤပဟီၣ်ခိၣ်ဖျၢၣ်ဘၣ်မ့ၢ်နီၤ. ဒီးအဂၤတမံၤန့ၣ်နီၤ solar system နီၤ လၢအမ့ၢ်ဒၣ်မုၢ်အကရူၢ်ဝဲအံၤန့ၣ်နီၤ တဲဝဲဒၣ်နီၤ အအိၣ်ယံၤဝဲဒၣ်ဒီး အဝဲန့ၣ် ဆၣ်အကရူၢ်အခၢၣ်သးန့ၣ်နီၤ 30,000 light years မ့ၢ်နီၤ, တၢ်ကပီၤအနံၣ်န့ၣ်နီၤ 30,000 နီၤ, တၢ်ကပီၤအနံၣ် 30,000 န့ၣ်နီၤ ဖးယံၤညါနီၤ, ဖးယံၤညါနီၤ. အဃိသတးန့ၣ် အဝဲသ့ၣ်ထိၣ်ဒွးဝဲဒၣ်ဒ်န့ၣ်နီၤ. ဒီးဒ်န့ၣ်အသိးနီၤ တဲဝဲဒၣ်လၢ ပဟီၣ်ခိၣ်ဖျၢၣ်ဝဲအံၤန့ၣ်နီၤ အိၣ်ဝဲဒၣ်လၢ galaxy ဆၣ်အကရူၢ်ဝဲန့ၣ်အကပၤလီၤနီၤ, တအိၣ်ဘူးဝဲဒၣ်ဒီးအဝဲန့ၣ်အခၢၣ်သးနီတစဲးဘၣ်, လၢအကပၤဖိလီၤနီၤ. ဘျီဒ်န့ၣ် အဒ့ခံဝဲဒၣ် 63 degree မ့ၢ်နီၤ, ဘျီဒ်န့ၣ် အလဲၤတရံးဝဲဒၣ်နီၤ. ဒီးအတဲဝဲဒၣ်မ့ၢ်နီၤ Milky Way နီၤ, Milky Way န့ၣ်နီၤ တဲဝဲဒၣ်အိၣ်ဝဲဒၣ်ဒီးဆၣ်သ့ၣ်တဖၣ်လၢ အသးနံၣ်န့ၣ်နီၤ ပှၢ်ဒိၣ်မးနီၤ, ဒီးအသးနံၣ်န့ၣ်နီၤ ပှၢ်ဒိၣ်န့ၢ်ဒံးဝဲဒၣ် အဝဲန့ၣ်မုၢ်န့ၣ်မ့ၢ်နီၤ 4.5 billion မ့ၢ်နီၤ, အကကွဲၢ် 40,000 ညါမ့ၢ်နီၤ. အဃိသတးန့ၣ် အသးနံၣ်ဖးယံၤညါနီၤ. ဒီးအတဲဝဲဒၣ်မ့ၢ်နီၤ ပ အဝဲန့ၣ် Milky Way ဝဲအံၤန့ၣ်နီၤ အဝဲလဲၤတၢ်စ့ၢ်မ့ၢ်နီၤ, အဝဲတရံးအသးထီဘိလီၤနီၤ, တရံးအသးထီဘိလီၤ တနၣ်ရံၣ်န့ၣ်မ့ၢ်နီၤ, တနၣ်ရံၣ်န့ၣ် အဝဲတရံးအသးန့ၣ်နီၤ အမံၤလၢ်န့ၣ် 515,000 နီၤ. အဃိသတးန့ၣ် ဆိကမိၣ်စးတနၣ်ရံၣ်န့ၣ် နီၢ်ကါ အဝဲန့ၣ် အမံၤလၢ် 60 နီၤ, အမံၤလၢ် 60 န့ၣ် ဖးဆူညါလံနီၤ. အဃိသတးန့ၣ် အ speed လၢမ့ၢ် 60 မ့ၢ်နီၤ, ဘျီဒ်န့ၣ် နကွၢ်ဝဲဒၣ်လၢ galaxy ဝဲအံၤနီၤ ဆၣ်ကရူၢ်ဝဲ အဝဲတရံးအသးတနၣ်ရံၣ်န့ၣ်နီၤ အမံၤလၢ်န့ၣ် 515,000 နီၤ, ဖးချ့ညါ, ဖးချ့ညါ ဘၣ်ဆၣ်ဒီးပတတူၢ်ဘၣ်တၢ်ဟူးတၢ်ဂဲၤနီတမံၤဘၣ်မ့ၢ်ဧါ. ဘၣ်မနုၤဃိလဲၣ် ပမ့ၢ်ဒၣ်တၢ်ကမှံၤဆံးဆံးဖိလီၤနီၤ, တၢ်ကဲထီၣ်သးဖးဒိၣ်န့ၣ် ပအိၣ်ဒၣ်လၢအကဝူဆံးဆံးဖိလီၤ, တၢ်ကဲထီၣ်သးန့ၣ် ပတသ့ၣ်ညါဘၣ်နီၤ. အဃိသတးန့ၣ်နီၤ တဲဝဲဒၣ်လၢအလဲၤတၢ်မ့ၢ်ချ့ဒၣ်လဲာ်နီၤ မုၢ်အကရူၢ်လၢပဟီၣ်ခိၣ်ဖျၢၣ်အိၣ်ဝဲအပူၤဝဲအံၤန့ၣ်နီၤ အဝဲမ့ၢ်တရံးဝဲဒၣ်နီၤ galaxy တခါအံၤနီၤ ဆၣ်အကရူၢ်ဝဲအံၤန့ၣ်နီၤ ကတံာ်တာ်ဝဲဒၣ်အနံၣ်န့ၣ်နီၤ 230 ကကွဲၢ်နီၤ. အဃိသတးန့ၣ် ပ galaxy န့ၣ် ဒိၣ်ဝဲဆံးအါလဲၣ်နီၤ. မုၢ်အကရူၢ်ဝဲအံၤမ့ၢ်တရံးအီၤဒၣ်လဲာ်န့ၣ် ကတံာ်တာ်ဝဲ ကဝးဝဲဒၣ်တဝီအဂီၢ်န့ၣ် ကတံာ်တာ်ဝဲဒၣ် အနံၣ်န့ၣ် အကကွဲၢ် 230 မ့ၢ်နီၤ. ဒီးပကဲဝဲဒၣ်ဟီၣ်ခိၣ်ဖိန့ၣ် အါစုအါဘျီန့ၣ် ပတဲဒၣ်လၢကစၢ်ယွၤအမဲာ်ညါန့ၣ် ပတမ့ၢ်တၢ်နီတမံၤဘၣ်. ဘၣ်ဆၣ်ဒီးနီၤ တဘၣ်တဲလၢကစၢ်ယွၤအမဲာ်ညါတဂ့ၤ, လၢအစုတၢ်ဘၣ်တ့အမဲာ်ညါဒၣ်လဲာ် ပတမ့ၢ်တၢ်နီတမံၤဘၣ်. အဃိသတးန့ၣ်နီၤ ပကအိၣ်မူဝဲအနံၣ်န့ၣ်နီၤ 50, 60, 100 မ့ၢ်ဧါနီၤ. ပအိၣ်မူအနံၣ် 50, 60, 100 ဝဲအံၤဒၣ်လဲာ်နီၤ ပဟီၣ်ခိၣ်ဖျၢၣ် ဆၣ်အကရူၢ်ဖးဒိၣ်လၢအမ့ၢ်ဒၣ် solar system ဝဲအံၤန့ၣ်နီၤ အလဲၤတရံးဝဲဒၣ် ဆၣ်ကရူၢ်ဖးဒိၣ် Milky Way လၢပအိၣ်လၢအပူၤဝဲအံၤ တဝီဒၣ်လဲာ်တဝးဘၣ်နီၤ. ကဝးဝဲဒၣ်တဝီအဂီၢ်န့ၣ် ကတံာ်တာ်ဝဲဒၣ် အနံၣ်အကကွဲၢ် 230 နီၤ. တၢ်န့ၣ် ပတအိၣ်မူလၢၤဘၣ်နီၤ. အဃိသတးန့ၣ်နီၤ ပှၤလၢအမၤလိဝဲဒၣ်မူဖျၢၣ်မူဒီထံၣ်န့ၢ်ဝဲဒၣ်တၢ်အံၤန့ၣ် တမ့ၢ်ဝဲဒၣ်ပှၤစဲအ့ဖိသ့ၣ်အတၢ်သ့တၢ်ဘၣ်ဒိၣ်ဘၣ်. မ့ၢ်ဝဲဒၣ်ကစၢ်ယွၤဝဲအံၤန့ၣ်နီၤ အတၢ်ဘၣ်တ့နီၤ အစုတၢ်မၤအံၤဒိၣ်တလၢနီၤ. ပမၤလိလၢအနံၣ်လၢအကကွဲၢ်လၢအကကွဲၢ်ဒၣ်လဲာ်နီၤ ပမၤလိအီၤန့ၣ်တဝးနီတဘျီဘၣ်နီၤ. အဝဲန့ၣ် ဒ်အဝဲန့ၣ် မူဖျၢၣ်နီၤ မူကယၢၤ universe လၢကစၢ်ယွၤတ့လီၤဝဲအံၤနီၤ အဒိၣ်အယိာ်အကတၢၢ်တအိၣ်ဘၣ်အသိး ကစၢ်ယွၤဝဲအံၤန့ၣ်နီၤ အစုတၢ်ဘၣ်တ့န့ၣ်နီၤ ပမၤလိဒီးပတၢ်နၢ်ပၢၢ်န့ၣ်နီၤ တမ့ၢ်လၢအကတုၤထီၣ်ထီၣ်ဘၣ်နီတဘျီဘၣ်နီၤ. အဝဲအံၤန့ၣ်မ့ၢ်ဒၣ်ပဝဲပှၤဟီၣ်ခိၣ်ဖိနီၤ ပမ့ၢ်ဒၣ်ပှၤလၢအဆံးဝဲဒၣ်ဆံးအါလဲၣ်မ့ၢ်နီၤ. အဃိသတးန့ၣ် ပမ့ၢ်က့ၤကွၢ်က့ၤတၢ်ဒိဝဲအံၤန့ၣ်နီၤ ပကပာ်ကဖၢလၢပသးလၢပတၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ ပတၢ်သ့တၢ်ဘၣ်မ့ၢ်ဂ့ၤ အလီၢ်တအိၣ်နီတမံၤဘၣ်မ့ၢ်နီၤ. ဘၣ်မနုၤဃိလဲၣ် ပတကဲတၢ်နီတမံၤဘၣ်လၢအဝဲန့ၣ် universe နီၤ မူကယၢၤပူၤဝဲအံၤ အဝဲအံၤန့ၣ်မ့ၢ်ဝဲဒၣ်နီၤ knowledge နီၤ အဝဲန့ၣ်တၢ်သ့ၣ်ညါနၢ်ပၢၢ်ပီညါဘၣ်ဃးဝဲဒၣ်ဒီး galaxy ဆၣ်အကရူၢ်သ့ၣ်တဖၣ်အဂ့ၢ်န့ၣ်လီၤနီၤ. ဒီးယစံးဘျုးဘၣ်ဒီပုၢ်ဝဲၢ်လၢအ suggest နီၤ အတဲဝဲဒၣ် ကွဲးဝဲဒၣ် comment လၢတဲဘၣ်ပှၤ galaxy အဂ့ၢ်နီၤ. ယဆိကမိၣ်နီၤ ယဖးဝဲဒၣ်ဝဲ comment ယဆိကမိၣ်မ့ၢ် မ့ၢ်တဲဘၣ် galaxy phone တခါအံၤအဂ့ၢ်ဟီ ယဆိကမိၣ်ဒီး phone တခါအံၤတဲအဂ့ၢ်တမုာ်ဂီၢ်က့ဘၣ် နာ်က့ ယၤနာ်က့ ပတဲတၢ်လဲၣ် တဘျီတခီၣ်န့ၣ် ပသးထၢမံထၢမးမ့ၢ်နီၤ ပဆိကမိၣ်လၢပကျၢၤပတကျၢၤဘၣ်အဃိသတးန့ၣ် အဝဲတဲဒၣ် galaxy လၢအမ့ၢ်ဝဲဒၣ်ဆၣ်ကရူၢ်နီၤ သ့ၣ်တဖၣ်အဂ့ၢ် ဆၢမုၢ်လၢ်လၢသုကနၣ်မုာ်မ့ၢ်နီၤ. ဒီးတၢ်ဘျုးဒိၣ်မး သုမ့မ့ၢ်ဝဲဒၣ်ပှၤကွၢ်ယ channel အဆိကတၢၢ်တဘျီန့ၣ် subscribe ပာ်လၢ video ဖီလာ်နီၤ. ခါဆူမဲာ်ညါန့ၣ်နီၤ ပကယခီဟ့ၣ်နီၤအါထီၣ်လိာ်သးပီညါသ့ၣ်တဖၣ် ဟ့ၣ်စ့ၢ်ကီးယၤ thumbs up ဒီးကွဲးလီၤဒၣ်သု comment တဖၣ်န့ၣ်တက့ၢ်. တၢ်ဘျုးကိးဂၤဒဲး.